တနံၤညါအံၤန့ၣ် အဝဲ ယီၤဖးဟဲစၢၤဝဲလၢ တဲဝဲသးဟးကွၢ်စၢၤဝဲ view မး, ဟးကွဲဂီၤကွဲဘၣ်ခံဖု, ပှၤအိၣ်လၢတၢဖု ပှၤအိၣ်လၢကီၢ်ပူၤဘၣ်, ခံဖုဖုပှၤအိၣ်လၢကီၢ်ချၢ, ပုၢ်အဝဲၢ်မုၣ်တခီလၢ်, ဟဲလီၤထီၣ်ပၢသုးကစၢၢ်မွဲထီၣ်မွဲထီၣ်ထီၣ်, တၢ်လူၢ်တၢ်ကၠိလၢကွၢ်လီၤဘၣ်မး, ပှၤဒိတဝီဟဲထီၣ်လၢတၢ်လူၢ်ခိၣ်ဘၣ်, ဟဲထီၣ်ကိးကစၢၢ်ဖျၢၣ်ခံဖျၢၣ်ကွၢ်တၢ်တီၤက့ၤတီၤက့ၤပျး ယကပျးသ့, တၢ်ကဲထီၣ်သးဒီးသ့ဒ်လဲၣ်, ပှၤအိၣ်လၢကီၢ်ချၢဟီဒ်ဝဲဒၣ် ကွၢ်ဂ့ၤ, ပှၤအိၣ်လၢကီၢ်ပူၤလၢ်ဒၣ်ကွၢ်ဘျဲလံတၢ်လၢသးမး, အကွဲပှၤခံဖုပှၤခီပျံၤ, ကွၢ်ကွၢ်တၢ် ကတဲပျးသ့, အဝဲ ကနၣ်ကွၢ်ဝဲ, ပှၤတဲယၤလဲၣ်, ကီၢ်ပူၤဖုတဲယၤလဲၣ် ကီၢ်ချၢဖုတဲယၤလဲၣ်နီၤ, နတဝီလၢနတၢ်လၢနကွၢ်နကွၢ်လီၤမၤသးယၤလဲၣ်, တဝီလၢနကွၢ်လၢသဲးကီးဒီး အဒ်ယဘၣ်ဒိလၢသဲးကီးပူၤယိ, ဒိသဲးကျိၤဖဲလဲၣ်, သဲးကီးဖးလဲၢ်ကံလၢ, သဲးကျိၤဝဲဖးလဲၢ်ပူၤ ကဲ ကဲ တဂီၤညါပကၠီဒီးပနီၢ်ကလဲၤစၢၤဝဲဖဲလဲၣ်, ပကလဲၤစၢၤဝဲတၢ်ဖဲလဲၣ်, ကလဲၤစၢၤဝဲဖဲလဲၣ်, လဲၤလၢကစၢၢ်လူၢ်ခိၣ်, လဲၤစၢၤတၢ်လူၢ်ခိၣ်နီၤ, လၢန့ၣ်လဲၤစၢၤပှၤတမှံၤနီၤ, အဝဲ ကဲ ခဲခဲကွၢ်ကွၢ်အံၤ, ကါသီသီဖိ ပကလဲၤဒိးကါသီသီ, ပကလဲၤဟးလၢမုၢ်ယုၢ် တၢ်လူၢ်ဟးဆှၣ်တၢ်လူၢ်ဝ့ၢ်, တနံၤညါပကလဲၤဟး, Let's go, let's go, ဖိဒိၣ်ဖိသၣ် ဒီးတမုၣ်တခွါ ဖးန့ၢ် ဖးန့ၢ် ကလဲၤ What they do? What they do have in Australia? What's that called? ကွၢ်လီၤနတဖျါန့ၣ်, ဖဲန့ၣ် ဖဲန့ၣ် ဖဲန့ၣ်, ကွၢ်ကွၢ်အံၤ ကွၢ်ကွၢ်အံၤ, က့နတခူၣ်ဖျဲးန့ၣ်လီၤန့ၣ်အီၤယဲန့ၣ် ကနါဒီးအိၣ်ဖဲန့ၣ်ဒီးနၤ ကဲဖျၢၣ်ဖျၢၣ် ကွၢ်မုာ်ဧါ, ကွၢ်လၢ နမုာ်ဧါ, ဘၣ်မုာ်ထီၣ်မ့ၢ်ဟဲ ဒဲဒူၣ်န့ၣ် တဲပျးဝဲလၢ ကွၢ်လီၤတၢ်ဖျါဖဲလဲၣ်ပာ်လဲၣ်, ကွၢ်လီၤတၢ်ဖျါဖဲလဲၣ် တဲမုာ်နီၢ်ယဲ, ကွၢ်လီၤ, တၢ်ခါမ့ၢ်လီၤတဲာ်လံ တၢ်ကွၢ်ပူၤလီၢ်မုာ်ယဲန့ၣ်, အဝဲအံၤ ပယီၤဖးတၢ်ကွၢ်ကွံာ်ဝဲလၢတၢ်လုၢ်ခိၣ် တၢ်ကွၢ်တၢ်သးသးကလုာ်ဒီး, တဲဝဲဒ်, တၢ်ခါအံၤကွၢ်ပူၤအိၣ်လၢမတၤလီၤကၠိမ့ၢ်, ဘၣ်လဲၤဒံးဧါ, ပဟဲလီၤလၢသီလီၤဒီး, ဘၣ်လဲၤတီၤတီၤလၢသဲးကျိးန့ၣ်, လၢ လဲၤပှၤဒ်နၤ, နဒိၣ်လၢစ့, ကဲအံၤ, ပဟဲဒၣ်အံၤ ပှၤအိၣ်ဝဲဒၣ်ခံဖုမး, ပှၤအိၣ်လၢခူဝ့ၢ်ပှၤဘၣ်သးထီၣ်ကၢၢ်ထီၣ်သ့လၢတၢ်လူၢ်တၢ်ကၠိ တၢ်လူၢ်ဖးဒိၣ်ကိၣ်န့ၣ်, အိၣ်လၢကီၢ်ပူၤပၤဒီး ဝဲနၢ်အိၣ်လၢၤဘၣ်ဒီး ဘၣ်သးလဲၤလၢဝ့ၢ်ပူၤ, တဘၣ်လိာ်သးဘၣ်ဒီး, သးထီၣ်အံၤလၢဂၤအိၣ်လၢကီၢ်, ထံထဲသ့ၣ်ထဲဝါထဲကစၢၢ်ကလိထဲဘုခ့ကျိး, ဖျါဂီၤဃိနၤလဲၣ်လဲၣ်ဒီး, အိၣ်လၢကီၢ်ဝဲဒၣ်ကစၢၢ် ပှၤဖဲအဃုာ်တလီၢ်တလီၢ် လီၤဃာ်လီၤတၢ်ကျါအံၤလီၤ ဒီးဘုသိၣ်ခိၣ်အိၣ်ဂီၤနီၤ, ဘုသိၣ်ခိၣ်အိၣ်ဂီၤ ကဲလၢယခွါဟံၣ်, အိၣ်လၢဘုသိၣ်ခိၣ်လၢနိၣ်လီၤဆူ, ဟဲထီၣ်လၢဟးလူၤဃုလၢပှၢ်ပူၤ ဟဲထီၣ်ဘၣ်လၢၤဘၣ်, ကစံၣ်လီၤ, ကစံၣ်လီၤမုၢ်လၢၤဘၣ်, ကွဲးတီမီလံၤဝံၤလံဒီးနီၤ, ကွဲးတီမီလံၤဝံၤထီၣ်လၢတၢ်လူၢ်ကိၢ်ဘၣ်လၢၤဘၣ်နီၤ. လၢကျါန့ၣ် လၢပှၤအိၣ်လၢဝ့ၢ်ဝလၤထီၣ်မုာ်လၢကစၢၢ်ခိၣ်, ဟဲခံဖု, လၢဒုးသုးဖိထီၣ်ထီၣ်တၢ်လူၢ်လီၤ ဟဲတုၤလၢအမၢဒံးထီၣ်တၢ်လူၢ်ခိၣ်ဒံးနီၤ, ကွဲးတီမီလံၤဝံၤပူၤဘၣ်လီၤလၢဝ့ၢ်ဝီဒီး, ကွဲးတီမီလံၤဝံၤထီၣ်လၢကစၢၢ်ခိၣ်ဘၣ်လၢၤဘၣ်နီၤ, ထီၣ်မ့ၢ်ထီၣ် ထီၣ်မ့ၢ်ထီၣ်, ဝါ, ကဲ ပဟဲဒၣ်အံၤပှၤအိၣ်ခံဖုနၤ, အနီၢ်ထီၣ်ကါပှၤထီၣ်လၢတၢ်လူၢ်ခိၣ်လီၤ, ယသိၣ်ဒူဖိလၢမၤပ့ၢ်လဲၤဝဲလဲၤထီၣ်တၢ်လူၢ်ဘျဲလံ, ဟဲကွဲးတီမီလံၤဝံၤလီၤ ကလဲၤဟးလၢဝ့ၢ်ပူၤဒီး ကဲ, တနံၤညါအံၤ ဟဲဒၣ်အံၤ ကမၣ်လံဧါ, ဟဲဒၣ်အံၤကမၣ်လံဧါနီၤ, အဝဲ, လၢအံၤ, အဝဲ သိၣ်ဒူစိ, ဟဲထီၣ်က့ၤလၢတၢ်လူၢ်ခိၣ်လီၤ အိၣ်လၢထီၣ်တၢ်လူၢ်ဘျဲ, အိၣ်လၢအမဲရကၤပူၤဒီး ထီၣ်ဘၣ်တၢ်လူၢ်ဘၣ် ထီၣ်မ့ၢ်ထီၣ် ထီၣ်မ့ၢ်ထီၣ်, မိၢ်ဟးဝါသးလၢတပှီၢ်ပူၤ, မၤ, လၢန့ၣ်ဒ်ယၤအံၤ, ယသုးဒူစိအိၣ်က့ၤညါအံၤ, ဝဲနၢ်ပၢၢ်, ဒဲထီၣ်မးမးလဲၣ်, ကွၢ်လီၤလၢဘုသိၣ်ခိၣ်နာ်က့, လီၤဆူဒိးန့ၢ်ယဲနီၤ. မ့ၢ်လၢထံၣ်လီၤဆူ, လဲၤအိၣ်မူဒါန့ၣ် တၢ်လူၢ်ခိၣ်, ထီၣ်ထီၣ်ထီၣ်လီၤလီၤအိၣ်ပှၢ်ပူၤ, ပှၢ်ပူၤ, ပှၢ်ပူၤမ့ၢ်ထီၣ်လူၢ်ခိၣ်, ဟဲလၢယကွၢ်နဲကွဲးတီမီလံၤနၤကနၤဒ်ဆိဧါ, လီၤဝ့ၢ်ပူၤအထီၣ်ကဒီးတၢ်လူၢ်ခိၣ်, သိၣ်ဒူစိယဲအဝဲဆၣ်တဖျၢၣ်ယဲ, မ့ၢ် ဆၣ်ဖျၢၣ်လီၤမူလၢကၠီလဲၤပိၢ်ဘၣ်, လီၤမူ, ဆၣ်တဖျၢၣ်ယဲ နထီၣ်ကဒီးတၢ်လူၢ်ခိၣ်လၢခိဝ့ၢ်ပူၤ တၢ်အိၣ်သးတဂ့ၤဘၣ်, တၢ်အိၣ်သးဂ့ၤဘၣ် ပံၤဖိ ပံၤဖိ ပှၤကထီၣ်တၢ်, လံနီၤ သူၣ်ဃီ, ကဲတဲတကံၢ်တဲကိးယံၢ်ဝဲဒၣ်လၢ, ဘီန့ၢ်ဝဲထံဧါ, တၢ်ယီၤခါယဘီန့ၢ်ဝဲထံ, ထံထံအိၣ်ယံၤ, ဘီန့ၢ်ဝဲထံလီၤ မၤန့ၢ်ဝဲကျိာ်, ကလၢတၢ်လူၢ်ဖးဒိၣ်ဖးထီခိၣ်န့ၣ် အဝဲထံဟဲထံအိၣ်နီၤ, ထံယၤသ့ယံၤ နတဲယိၤကီၢ်ဒီး ပှၤကညီကီၢ်န့ၣ် ပှၤကညီကီၢ်ထံမူဂ့ၤန့ၣ်မ့ၢ်ယိၤကီၢ်, ထံမူဂ့ၤဝဲဒၣ်လၢန့ၣ်, သ့ၣ်ဂ့ၤဝၣ်ဂ့ၤ နထီၣ်ဘုသိၣ်ခိၣ်တၢ်ခံယူၤဒီး, ထီၣ်ဘုသိၣ်ခိၣ်တ ကီၢ်ပူၤအံၤမး သ့ၣ်ပူၤဃီတကူၣ်လီၤနီၤ, သ့ၣ်လီၤဒိၣ်ဒိၣ်ဒိၣ်လဲၣ် လၢန့ၣ်သ့ၣ်ပှၤမၤသ့ၣ်လၢခိၣ်ဘီကၠိ, နကွၢ်တၢ်မၤသးယလဲၣ် ခုၣ်ဘၣ်ယသး ဘၣ်ယမုာ်ညါ သးဘၣ်ကလံၤဆံညါ, လီၤဂာ်ယအိၣ်လၢန့ၣ် သးစံၣ်ဘၣ်ယၤ, ခဲက့ၤဘၣ်ယၤ ယသးပှံပှံဃီ, လၢထံလီၤဆူ လၢထံလီၤကၠီ, ကဲ, ဟဲတုၤလၢ, ဟဲတုၤလၢကိၣ်ထူၣ်ကိၣ်ထူၣ်ဖီလာ်အံၤ, ပှၤခီဖျ့ ပှၤခီဖျ့ယၤဖးလံနၤ, ပှၤအိၣ်လၢ, ပှၤခီဒူၣ်, လၢကီၢ်ပူၤဒူၣ်ခီဖျ့ယၤလံ လဲၤကၠိထံကွၢ်ခံကျါန့ၣ်ဘၣ်န့ၣ် အဝဲ, အစူၢ်က့ၤဂ့ၤဒိၣ်ထီၣ်ဒီး, လဲၤကၠိထံကွၢ်ခံ အိၣ်လၢထံကျိကပၤထံး အိၣ်ယၢ်ပာ်ယၢ်ပာ် စူၢ်က့ၤဂ့ၤ ဘၣ်, တဲတၢ်လိၣ်မၤယၤလဲၣ် ဟးကၢ်ကျါယဲမုၢ်မံၤယဲ မ့ၢ်က့ၤလီၤလၢနပၤ ဟးလၢပှၤဒဲ ကဲဘၣ်ယဲပူၤန့ၣ် လၢခီနီကလီၤလဲၤဝဲအါကါလီၤ, တဲလီၤခီနီလၢကးကးန့ၣ်ဒၣ်, အလၢပလိၣ်မးအီၤဒီး, ထံအိၣ်လၢကးန့ၣ် အီၣ်ဆၢက့ၤထံမးဘူၣ်လၢၤဘၣ်, ထံအိၣ်လၢကး, လုၢ်ထၢပာ်တ့ၢ်ကၠီ လၢဆ့ၣ်နကွၢ်တဂၤ, ပှၤစံၣ်ပယီၤဧါလၢ, ယကွၢ်က့ၤမးတၢ်, ကွၢ်က့ၤတၢ်, တၢ်ကွၢ်က့ၤတၢ်, တၢ်ကွၢ်ဆူၣ်ခ့လၢ်, ဆူၣ်ခ့နာ်က့ဒၣ် ကၠီနူၤ နကွၢ်တၢ်ဝဲဒၣ်, ဂ့ၢ်သူဖျိအယီၤတဘိတဖျါ, ဝဲပအိၣ်လၢနကွၢ်ယၤဒၣ် ဂ့ၢ်သူအယီၤဟဲထီၣ်ဖျါ ဂ့ၢ်ဂီၤ, တနံၤညါဒ်, တနံၤညါယီၤဖးဟဲကိးဖှိၣ်မုၣ်တခွါ, အဒီးကၢ်လံၤသးဟးဟးဂ့ၤဝဲဆူၣ်ခ့သး, လၢအိၣ်လၢကီၢ်ပူၤလၢဟဲကွဲဟးဝဲလၢတၢ်လူၢ်ကိၢ်လီၤ, ဘၣ်တၢ်ကိးပျ့ၤဂ့ၤဒီး ကိးပျ့ၤဝဲလၢခီနီဘိကလီၤလဲၣ်ဘၣ်, အတၢ်အိၣ်လၢ, တၢ်အိၣ်လၢကီၢ်ချၢအတၢ်ဘၣ်မုာ် ကွၢ်ဟဲက့ၤလၢန့ၣ်တဂၤတဂၤတၢ်ဘၣ်မုာ်န့ၣ်လွဲ, တထံၣ်ဘၣ်ကစၢၢ်လိအီၤဒုန့ၣ်, မိၢ်သးဝၣ်တၢ်ပှဲၤပူၤ, လဲၤဒူၣ်, လဲၤဒူၣ်ခီနီဘိခါလီၤ. ယခွါတဲဝဲဒၣ် သးစံၣ်ပယီၤလၢတၢ်မုာ်ဒိၣ်န့ၢ်ယဲၢ်တဲဝဲ, က့ၤကဒါ က့ၤကဒါ တလဲၤလၢၤဝဲဘၣ် ပာ်ခိၣ်ပူၤလဲၣ်, ဘၣ်တၢ်ကိးပျ့ၤလံန့ၣ်, ခီနီဘိခးထီၣ်နီၤ, က့ၤဟးလၢခူပှဲၤပူၤ, လိၣ်ဘၣ်လိၣ်ဘၣ်က့ၤန့ၣ် အဝဲဒၣ်ဘၣ်တၢ်တမံၤဘၣ်, ဘျဲလံက့ၤ ထိးဖါတံၢ်သ့ၣ်ဟဲက့ၤဒံးယၤ, ထိးဖါတံၢ် ပှၤဟဲတုၤအီၤလၢကစၢၢ်ခိၣ်တဝီဘျဲၣ်, ကစၢၢ်ခိၣ်တဝီဒီးတဝီ, ဟးက့ၤလံလၢပှၢ်ပှၤနံၤညါအံၤ, မ့ၢ်တၢ်လဲၤဘၣ်လဲၤ, ကးနၢဃိကၠီလံ ထီၣ်ဒီးလံ. ဘၣ်လဲၣ်, ဟဲကွၢ်နၤလီၤ. ဟဲကွၢ်နၤလီၤ. နဘၣ်လဲၣ်န, နဘၣ်တၢ်မုာ်နီတစဲးဘၣ်, မတၤချံလီၤ, နပဟဲကွၢ်တၢ်ချံဧါ, မၤတဂ့ၤသ့ဧါ. နဃိဒၣ်, ချါနဃိဧါ. လၢအသၢကျိၤ, ဟါ, ဘၣ်လဲၤထီၣ်ဟး, ဒၢးလဲၣ်လီၤ, တၢ်ကွၢ်ကီတလီၢ်မးလၢဖျဲၣ်, သဲးအိၣ်မးခံခိၣ်န့ၣ်, သဲးအိၣ်မးခံခိၣ်သၢခိၣ်န့ၣ်. မ့မ့ၢ်တၢ် ထံဘ့ၣ်နွံပှၤထီၣ်လံ, ထံဘ့ၣ်နွံပှၤထီၣ်လံန့ၣ်, နတဲယၤလဲၣ် ကွၢ်တၢ်ဖျါဘၣ်ဂၤတၢ်မၤ, လၢကွၢ်တၢ်ဖျါဂၤဒီး မုာ်ဝဲန့ၣ်လၢ ကွၢ်တၢ်ဖျါဘၣ်ကျါဒီး ပှၤတမုာ်လၢၤဘၣ်. တၢ်ဘျဲယံာ်လီၤ ယလၢက့ၤ, လဲၤကွဲးတၢ်မၤလံၤဒဲး တၢ်လၢကၠၢၢ်ခိၣ်လိၤလၢၤဘၣ်နီၤ, ဘၣ်လဲၤလၢ်နီၤ. လဲၤ, ဖဲလဲၣ်ဂၤလဲၣ်, ဖဲလဲၣ်ဂၤလဲၣ်. ဟါယဖး, မၤကဲလဲၣ်, ပက coffee ဟါ, ဒီးပဟးအံၤနၤဒီးတၢ်လီၢ်မ့ၢ်တဝံၤဘၣ်နာ်က့ဒီး အတိအနၢ်ပှၤဒီး ဟဲထီၣ်ကီးလၢပဟံၣ်ပဃီ, နဝဲပှၤကျါန့ၣ် ပဘၣ်နီၣ်နၤလၢာ်မး, ပမ့ၢ်နီၣ်နၤ ပမ့ၢ်ဟဲထီၣ်ကိးဘၣ်တဟဲထီၣ်လၢၤဒီး, ဘၣ်ဟဲအီၣ်ဟဲအီၣ်ဘၣ်နၤ coffee ဖိ, ပတၢ်တူၢ်လိာ်မုာ်ဘၣ် coffee ဖိမနုၤဖိ, နတဝီလၢနတၢ်လၢနကွၢ်နကွၢ်လီၤမၤသးဒ်လဲၣ်, တဝီလၢနကွၢ်လၢသဲးကီးဒီး အဒံးဘၣ်ဒိလၢသဲးကီးပူၤယိ, ဒိသဲးကျိးဖဲလဲၣ်, သဲးကီးဖးလဲၢ်ကံလၢ, သဲးကျိးဝဲဖးလဲၢ်ပူၤ, အိၣ်ဒီးစံာ်ပျီကနၤနီၤ, ကွၢ်တၢ်စံာ်ပျီ, ဝါ ပှၤကတဟဲထီၣ်က့ၤဧါ, ဒီးယတဲနၤ ယဘၣ်အိၣ်ခိးနီၣ်နၤခဲလၢာ်မး မ့မ့ၢ်ယမ့ၢ်အိၣ်တ့ၢ်လၢအဝဲ ယမ့ၢ်ဟဲထီၣ်ဆိတဟဲထီၣ်နီတဂၤဒီး, ယနီၣ်ဟဲထီၣ်ကၠီလံ ထီၣ်ဘးကၠီလံလံ, အိၣ်တ့ၢ်လၢနီတဂၤလၢၤဘၣ်ကါပူၤ, အိၣ်တ့ၢ်ဂ့ၤနကါသမါဂၤလီၤ. အကိးယၤဒီး, နကိးဒီး နၢ်ဘူၣ်, ထီၣ်ဘၣ်လံ, တဝီနၤလီၤ, အကိးဝ့ၢ်လူၤ, ဝ့ၢ်လူၤဧါ, ဝ့ၢ်လူၤမ့ၢ်ဝဲလဲၣ်, နကိး, နၢ်ဘူၣ်ကိးပျဲ, ပှၤကညီတဝီနီၤ ပှၤကညီန့ၣ် အိၣ်လၢယိၤကီၢ် အိၣ်လၢကီၢ်ပယီၤ နီၣ်တယၢ်တဘ့ၣ်ဃီလီၤန့ၣ်, ပလၢနီၣ်တယၢ်ခံဘ့ၣ်အံၤ, ပှၤကညီအိၣ်လၢယိၤကီၢ် နီၣ်တယၢ်တဘ့ၣ်လီၤနီၤ ကီၢ်ပယီၤနီၣ်တယၢ်ဂ့ၤလၢနီၣ်တယၢ်တဘ့ၣ်ဃီ, အိၣ်တဘ့ၣ်ဖုနီၤ, အိၣ်စှၤဖုဘၣ်, အိၣ်ဒီး coffee center ကနၤလီၤ, ဘၣ်ဆါတၢ်ကနၤလီၤ, coffee center တဲဘၣ်ဘၣ်, ဆီတံၢ်ပူၤ, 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 နဲ, ဝ့ၢ်ဟီၣ်, နဲနအိၣ်ဖဲလဲၣ်, နအိၣ်ဖဲလဲၣ်နီၤ, နမၤစဲဘျုးနံၣ်လံဧါ, ဃုနံၣ်နွံလံနီၤ ပှၤဟဲဟးအါယံၤနီၤ, ကလီၤဝါ, အဝဲ, အတၢ်ဖျၢၣ်န့ၣ် ပှၤဟဲမံယၤ hotel ဟါန့ၣ်, တနၤစှၤလၢနၤဟဲမံ, တနၤနွံပီၢ်, တီၢ်တဂၤလီၤနီၤ, နွံပီၢ်, ဒုးအီၣ်တၢ်အီၣ်ခံဘျီနီၤ, တဖုလီၤနီၤ, တၢ်မံလီၢ်အိၣ်ဘျုးဖျၢၣ်ဧါ, သၢဖျၢၣ်, တခါန့ၣ်မံန့ၢ်ခံဂၤ, တရူးန့ၣ်, အခီပညီ တဒၢးန့ၣ်နီၤ တဒၢးန့ၣ်နွံပီၢ်န့ၣ်, တဂၤလီၤ တဂၤမ့ၢ်တဒၢးလီၤ, ပှၤဟဲဟးအါယံၤနီၤ, နတဲ, ပှၤကညီကိးဝဲယၤဒီးတၢ်ဆီ, ဆီခံပူၤ, ဆီတံၢ်, ဆီတံၢ်ပူၤ, ဆီတံၢ်ပူၤ, ဝဲအံၤ ပှၤကညီဆဲးနီၤ ဟဲအိၣ်လၢဆီတံၢ်ပူၤ ပှၤကညီကိးဝဲ, အဝဲအံၤဆါတၢ်ဒၢလၢပှဲၤပှဲၤလီၤ, အိၣ်လၢ coffee နၤသ့ၣ်အိၣ်လၢလၢပှဲၤပှဲၤလီၤ ပှၤဟဲမံအိၣ်ယံၤနီၤ, ဆါတၢ်ဆ့ကူဆ့ကၤ ကညီကူကၤလၢန့ၣ် အိၣ်တစဲးတမှဲၤက့ၤ, ကဲမ့ၢ်ကွၢ်လၢန့ၣ် အိၣ်ဒီးကညီနီၣ်တယၢ်, ဒီးကၠီၣ်တဲၣ် အိၣ်ဒီးကညီနီၣ်တယၢ် အိၣ်ဒီးကညီ, နမ့ၢ်အိၣ်ဖဲန့ၣ် ကွၢ်လီၤတၢ် view ဂ့ၤမး ကွၢ်တၢ်လၢတဝီပူၤဒံဧါ, လၢအံၤ, ပျးသုကညီနီၣ်တယၢ် ဒီးယိၤနီၣ်တယၢ်, ကၠီၣ်တဲၣ်နီၣ်ယၢ်ခံဘ့ၣ်နီၤ ဝဲအံၤ အိၣ်လၢယိၤကီၢ်, အဝဲ ပှၤမံလီၢ်ကၢ်သိးတဲကၢန့ၣ်နီၤ, ကွၢ်လီၤကၠိလၢတဝီပူၤလၢန့ၣ်, န့ၣ်, ကဲ ဟဲပက့ၤလီၤ, လၢန့ၣ်ပှၤအိၣ်ခိးပှၤက့ၤနီၣ်ထီၣ်ကါလံ. ကဲ ပကက့ၤလီၤခဲအံၤ, အ hotel အိၣ်လၢတပၤ, န့ၣ်ပက့ၤလီၤလံ. ခဲက့ၤလီၤလံလီၤ ပှၤအိၣ်ခိးပှၤလံ. နဟဲဖးကါအီၤဒ်န့ၣ်ဒၣ်ဖဲတၢ်ဖီလာ်ဖဲလီၤဧါ. တဂၤနွံပီၢ် တဂၤ 17 မၢ. ဘၣ်ဆၣ်တၢ်အီၣ်န့ၢ်တဂီၤဒီးဟးမး, အဝဲဒ်လၢန့ၣ်နီၤ hotel အိၣ်လၢန့ၣ်, လၢန့ၣ် hotel ဖဲန့ၣ်န့ၣ် အိၣ်ဝဲဒၣ်သၢခါ, ဆီတံၢ်ပူၤဧါ, ဆီတံၢ်ပူၤအီၤ လၢလၢပှၤတဝီဖိ မၤသးပှၢ်လဲၣ်နီၤ, ကဲနတဲနတဝီကိးမံၤဆီတံၢ်ပူၤနီၤ, အိၣ်သူၣ်လီၤသးဖးယံာ်လံနီၤ, နံၣ်လၢကယၤလံနီၤ, ကဲဟဲမုာ်ယဲဟဲဟးလၢနတဝီ, မုၢ်နၤတၢ်ဘျုးနီၤ, ဆီတံၢ်ပူၤနီၤ တဝီလဲၣ်မံၤလၢဆီတံၢ်ပူၤ, ပဟဲကါခံခိၣ်, ပယီၤဖးဂၤဟဲဂုာ်ပှၤ, အဝဲဒၣ်တထံၣ်အဝဲနာ်ကဟဲဂုာ်ပှၤန့ၣ်, တၢ်ကွၢ်ဝဲမုာ်, အဃိန့ၣ်ပကက့ၤလီၤ, ပှၤဒဲမိၢ်ပၢ်လံဧါ, ကွၢ်လၢန့ၣ်က အဝဲ hotel အတဝီလၢအံၤ, တဝီအံၤ ဒၢးမ့ၢ်ကါအံၤနာ်က့, ဘၣ်ဆိကမိၣ်ကဒၢးဖီလာ်ကါအိၣ်ကိးဒဲးလီၤဘၣ်လဲၣ်, ကပျဲက့ၤဝဲခိၣ်လၢညါ, ဟဲက့ၤကျဲဘိလီၤလီၤလီၤ, က့ၤအီၤလၢတဝီပူၤ, တဝီဒုး နကဟဲဘၣ်တဝီဘျၢၣ်ဒုး, ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤ ကစၢၢ်ဘိဒုး, ခိၣ်နူာ်ခံဘျီဘျီ ဘိးခိၣ်ထီၣ်နၤဘျီဘျီ, အပ့ၢ်ဘၣ်နီၤ. ဝဲလံလံ ကဲ ဝံၤလီၤ, မတၤဂၤလီၤ, မတၤဂၤကဒိလီၤ, ဒိနီၤ ဆူၣ်ခ့လီၤနၤ, ဆူၣ်ခ့လီၤနၤ, ဒီးပှၤကညီမနုၤန့ၣ်, ကဲ ပှၤလဲၤဒိလဲၤဒိတၢ်ဂီၤလဲၤတၢ်လၢအံၤ, ကွၢ်တနၢ်အိၣ်ဘၣ်, ကွၢ်ကၠိလီၤအံၤ တၢ်အိၣ်နီတမံၤဝဲလဲၣ်, အိၣ်လီၤလဲၤဒိတၢ်ဂီၤဒီးကွၢ်ကစၢၢ်ကလိဖျါယါမး, က့ၤလီၤအိၣ်ဘှံးလံ, က့ၤလီၤအိၣ်ဘှံးလံ, က့ၤလီၤတတီ ဝဲဒ်တၢ်ဆိကမိၣ်အါလံနီၤ, ဘၣ်ဒိလၢခွါ မၤလီၤ, နဟဲ, မုၢ်ဧါ, နီၢ်လၢနဟးမုၢ်ယံၤ, ကစၢၢ်ကလိရၣ်နီၤလၢန့ၣ်, ကစၢၢ်ကလိရၣ်လိၣ်ကွၢ်လၢၤဝဲလဲၣ်နီၤ, မုၢ်ယံၤ, ဝဲဖိလၢန့ၣ် ဘၣ်ဟးလူၤဃုကစၢၢ်ဒီး, ဘၣ်ဟးစံၣ်ဘၣ်ဟးစံၣ်လီၤကစၢၢ်, နလဲၤဃီဒီး အမံၤလၢပှၤ, ကစၢၢ်လီၤဆီန့ၣ် က့ၤဝဲပအိၣ်လၢန့ၣ် ကစၢၢ်လီၤဆီ, ကစၢၢ်လၢန့ၣ် သ့ၣ်အဝဲန့ၣ် ဖျါလါနီၤ, လၢဘုစိခိၣ်န့ၣ်နီၤ, ဖျါလါခုၣ်ယုၢ်, ဟဲလၢအခိၣ်ဒီန့ၣ် ကလံၤဖိထိတၢ်ဂၢၢ်, မံၤဘူၣ်န့ၢ်ဟီဒီး, မံၤဘူၣ်န့ၢ်တဂၤလၢ အဒုးဒီး အီၣ်တၢ်ပံၣ်, မ့ၢ်ဝဲ, ယဲၢ်ခိၣ်နီၤ, ပိာ်လီၤခံယဲၢ်ခိၣ်လီၤနီၤ, ပှဲၤနၣ်ရံၣ်ကျဲညါန့ၣ် လၢနၤဒီး, ထံဘၣ်ခါထၣ်နီၤ, ကၢ်နီလီၤနီၤ, လၢနခီဒုး နအိၣ်လၢနခီဒုး နလ့ၣ်လိၤ, နလ့ၣ်လိၤဖဲလဲၣ် လဲၤပှ့ၤတၢ်ဖဲလဲၣ် လဲၤလၢမီၤတတုၤလၢ်, လဲၤမီၤတတုၤ အတၢ်န့ၣ် ပှၤဟးတီတၢ်ပှဲၤဒ်လၢကမၤမိၢ်ဘၣ်, တီလၢကမၤမိၢ်ဘၣ် တၢ်မ့ၢ်ပှ့ၤဒိ, လဲၤလၢဖၣ်ပူၣ်ဘၣ်ယၤ, ဖၣ်ပူၣ်ထီၣ်လၢၤဘၣ်, ထီၣ်လၢၤဘၣ်နီၤ, ထီၣ်လၢၤဘၣ်, လၢညါတၢ်မုၢ်တခါလဲၤထီၣ်လၢပၢ်, တၢ်မုၢ်တခါလဲၤထီၣ်လၢနပၢ်, လဲၤထီၣ်ကျဲမုၢ်န့ၣ်နီၤ, ထီၣ်ကျဲမုၢ် ဘျီဒီး, ပှၤတၢ်မုၢ်တခါန့ၣ် ပှၤဟဲတီဆါတုၤနၢ်ဆိလၢဒၢးခီၣ်ထံး, တကိးဒဲး ဝ့ၢ်မိၢ်ဝ့ၢ်ဆါ ကူစ့ ကူစ့ ပှၤကညီဖီၣ်ကျဲန့ၣ် အတမ့ၢ်အဖီၣ်ဝဲဒၣ် ကျဲမုၢ်ဖးဒိၣ် ကျဲလၢ ပယီၤကျဲမုၢ်ဘိဒံးဘၣ်နီၤ အကစၢ်လဲၤဝဲတဘိယံၤဧါ, အကစၢ်လဲၤတဘိယံၤ, နဲလ့လိၤလ့လိၤဖဲဘိလီၤ, အကစၢ်လဲၤဝဲန့ၣ် ခီပညီခဲအံၤ အကစၢ်ကျဲန့ၣ် အိၣ်မုၢ်နံၤဘိမုၢ်ထီၣ်တဘိ, လီၤမၢ်ခဲအံၤဒီး န့ၢ်ကပယီၤကါကျဲဒီး ဘီဒီးပယီၤကါကျဲ, အကစၢ်ကျဲန့ၣ်လဲၤ, အကစၢ်ကျဲန့ၣ် လဲၤဝဲမုၢ်နံၤပာ်တဘိလၢဒွဲၣ်လိဘၣ်န့ၣ် အိၣ်တဘိ, လၢဘုသိၣ်ပာ် လၢညါတပိာ်ပယီၤကျဲ ခါပိာ်ပယီၤကျဲလံနီၤ, ပယီၤကျဲဘိဒီး တကျီဃိဘၣ် ပှၤလၢအကစၢ်မၤခါဒီးတၢ်ပျီ, ခဲလၢပှၤကညီန့ၢ်သီသီဒၣ်တပျီဘၣ်, ပျီဘၣ်လၢဖုဝဲဒီးကၢ်သရၣ်ဆံး အံၤ, ကၢ်သရၣ်ဆံးအိၣ်မး, ပှၤညီတၢ်ဘိဒီးတကၢ်သရၣ်ဆံးအိၣ်ဘၣ်နီၤ, တၢ်စူၤခါလဲၤန့ၢ်ပှၤလၢပှၤကညီဘိ, တၢ်စူၤခါဒ်န့ၣ် ဆီၣ်လဲၤလူၤပံ လွဲၢ်ဘၣ်ဘၣ်သ့ လွဲၢ်လီၤဘျၢၣ်လီၤဖီ တုၤကျါလါကျါလါက့ၤမး ထံၣ်မၤန့ၣ် ပှၤဟဲလီၤလၢဒဲထိပူၤ, အဒိၣ်လီၤလီၤလီၤဖဲလီၤဝဲလီၤစၢၤလူၤကၠီနီၤ. သုဘၣ်လဲၤအိၣ်လၢအဘၢၣ်တီၤနီၤယၢ ဟဲတုၤဒီးလၢအံၤ ညၣ်ပျၢ်, ညၣ်ပျၢ်မ့ၢ်, ညၣ်ပျၢ်, ညၣ်ပျၢ်မ့ၢ်, ညၣ်ပျၢ်မ့ၢ်ဘၣ်လီၤ, ညၣ်ပျၢ်လၢမၤပလဲၤဘၣ်နီၤ, အဝဲဒၣ်ညၣ်ပျၢ်, တၢ်ခါန့ၣ် အိၣ်ခိၣ်ဖံလီၤဝဲလီၤစၢၤထံချီလၢတၢ် ဖဲလီၤနကွၢ်, နကွၢ်, ကွၢ်နဟဲကွၢ်နၤလဲၣ်န, နဟဲကွၢ်နၤလဲၣ်, ညၣ်ဖဲလီၤ, ညၣ်ထဲထဲလီၤ. ပှၤလၢအဲၣ်ဒိးဒီးဂၤဒီး ညၣ်ပျၢ်, ညၣ်ပျၢ်တမ့ၢ်, ညၣ်ဖိဝါခါအံၤ ညၣ်ဖိ, ညၣ်ပျၢ်လၢပဟဲက့ၤမၤကွၢ်လၢန့ၣ်ခါန့ၣ် လၢမဲၢ်ဟီၣ်ကျဲန့ၣ်, အဝဲန့ၣ်ဒ်ညၣ်ပျၢ်တခိၣ်လီၤခိၣ်, ဒီး လဲၤလံ လဲၤလံ မ့ၢ်ဝံၤအထီၣ်ဒံး မ့ၢ်လၢၤဘၣ်, လဲၤဒီးဝံဆါန့ၣ်, ယဲ နဝံၣ်တၢ်ဘိန့ၣ် ခီၣ်လဲၤလဲၤ ယီၢ်မဲာ်ညါ, ယီၢ်မဲာ်ညါ ယဲန့ၣ်လဲၤလံ, ယီၢ်မဲာ်ဆူၣ် ယီၢ်မဲာ်ဆူၣ်, ဆီၣ်ဃီလၢန့ၣ်န့ၣ်, ဆီၣ်ဃီတၢ်ဘ့ၣ် ဆီၣ်တူၢ်ဘျဲၣ်ညါ ဆီၣ်မဲာ်ဆူၣ်, လဲၤလံ, ယီၢ်, မ့ၢ်မၤလီၢ်ခံန့ၣ် အလဲၤလၢနပာ်အီၤ. เดี๋ยว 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 อย่าเพิ่งขึ้น เดี๋ยวก่อน เดี๋ยวก่อน อ้าว ลงเลย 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 လဲၤလီၤ လဲၤလီၤ. နခီၣ်မ့ၢ်ဘှံးလၢမံလၢတ့ၢ်ဖဲန့ၣ်အီၤ. ได้ไหมหนู ได้ไหม ได้ค่ะ เขาใส่กุญแจหรือเปล่า ถ้ามันยากไม่ต้องแกะ เดี๋ยวรอเขากลับมาก็ให้เขาลง ဟဲက့ၤဘၣ်လၢဝဲဒုန့ၣ် လၢန့ၣ်န့ၣ် မၤမၤ ခီဖျိယဲ ဝ့ၢ်ဝ့ၢ်ဝ့ၢ် ဟဲတုၤဘ့ၣ်လံ, ကါဒိးမုာ်ဧါ. ဒိးမုာ်ဧါ. ဝဲဒိးမုာ်ဧါ. ဒိးမုာ်နီၤ လၢခါဘၣ်သးကဲနီၤ, မဲာ်ဖးကဲနီၤ. ကဲ, ဘျီဒုးတၢ်က့ၤပျၢ်လီၤ ထံကျိ ဖီၣ်ဖီၣ်ကစၢၢ်ကိးမၤပ့ၢ်လၢၤဘၣ်. မၤယဲလဲၣ် ဒိးမုာ်ဧါ. မုာ်ဧါ. လဲၤလၢလၢက့ၤဆဲးဝဲတဘၣ်လၢၤ. ကဲမၤယါလဲၣ်. တူၢ်ဘၣ်ယၤ ကဲတခါဒၣ်မၤ ယီက့ၤကီၢ်တိၢ်ကီၢ်သၢဘ့ၣ် ပှၤချံဒူၣ်တၢ်ကၠီညီဒီး လဲၤတလဲၤ လီၤဆီန့ၣ်လဲၤလၢအဝဲန့ၣ် တၢ်လုၢ်ခိၣ်ကဲနီၤ. လီၤဆီကဲတခါ မဲာ်ကၠီၣ်နါကၠီၣ်အါက့ၤ ဘၣ်က့ၤဒီးညၣ်ဖိဒၣ်တၢ်ဘျုး ကဲ ကီၢ်ချၢဒီးကီၢ်ချၢဒီးကီၢ်ပူၤတံၢ်လံ ထီၣ်လီၤလံ ကါခံခိၣ်မးမး ပှဲၤပှဲၤလီၤလံ ထီၣ်လီၤလံ. ကဲ ထီၣ်လံ, ထီၣ်လၢကီၢ်ပူၤ, ကီၢ်ချၢ.